ဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်လၢထံချၢကီၢ်ချၢတခါနီၤ ဘၣ်ဃးဝဲဒၣ်လၢ ဟးကီၢ်အမဲရကၤ ဒီးကီၢ်ကၠီၣ်တဲၣ် အတၢ်ဘၣ်ထွဲ ကတဲမးလၢတပီၢ်မုာ် အတပီၢ်ဂ့ၤဒိၣ်ဒိၣ်ဘၣ်, ဒီးမ့ၢ်ဝဲဒၣ်တၢ်စးထီၣ်ခီၣ်ထံး ဒုးသ့ၣ်ညါကီၢ်ကၠီၣ်တဲၣ် တၢတဘျီ ပကတဲမးဒ်န့ၣ် လၢအပူၤကွံာ်ဒုး အပတီၢ်ဆူၣ်ထဲအံၤဒုးတအိၣ်ဒံးက့ဘၣ်. သနာ်က့တဘၣ်ဃးလၢမုၢ်ကျိၤဝဲၤကွာ်ဘၣ်တၢ်တခါအံၤနီၤ. တၢ်ကစီၣ်လၢ စူၤထံၣ်ဆါလါ ပာ်ဖျါထီၣ်ဝဲဒၣ် နီၢ်ကီၢ်ကၠၢ်န့ၣ် လၢမဟါတနံၤလၢ 15 သီ တနံၤညါဃီဒီး 16 သီအိၣ်ဘှံး 17 သီ ပကတဲမးလၢ Happy Sunday နီၤ 16 သီ ဝံသးစူၤဒီပုၢ်ဝဲၢ်, တၢ်ကစီၣ်တခါဟးထီၣ်လၢမဟါ 15 သီနီၤ, တဲတဲတၢ်ဒီး အဝဲဒၣ် phone ဟဲကီးတဖျၢၣ်ဒီး ယတၢ်စတီးသး ယဘၣ်စးထီၣ်က့ၤလၢအခီၣ်ထံး ဘၣ်ဃ့ဝံသးစူၤနီၤ. တၢ်ဂ့ၢ်န့ၣ် ယကမၤဆိလၢ တၢတခါနီၤ လၢ ဖါတံၢ်ထၣ်စံၣ် คุณทักษิณ ชินวัตร ဒီး เท้ง ณัฐพงษ์ အတၢ်ဂ့ၢ်, တၢ်လၢ เท้ง ณัฐพงษ์ န့ၣ် အဝဲမ့ၢ်ဝဲဒၣ် People's အ party အခိၣ်, ဒီးမ့ၢ်စ့ၢ်ကီး opposition အခိၣ်တဂၤ, ပှၤလၢကသမံသမိးဝဲဒၣ် ထံကီၢ်ခိၣ်နၢ်ပှၤပၢတၢ်ပြးတၢ်ဒီးပဒိၣ်ဖးဒိၣ်တကပၤဒီးတကပၤ အတၢ်ဖံးတၢ်မၤ, ဒီးကဘၣ်ကၠီထီၣ်ဝဲ ကဘၣ်ဟဲကတိၤဝဲဒၣ်လၢတၢ်အိၣ်ဖှိၣ်လၢဘျီၣ်ဒိၣ်အပူၤ န့ၣ်နီၤ. လၢအပူၤကွံာ်န့ၣ် တၢ်ဒိၣ်ပှၤပၢၤလီၢ်ဆ့ၣ်နီၤ တဟ့ၣ်ခွဲးဘၣ် မၢထုးကွံာ်ဝဲဒၣ် คุณทักษิณ အမံၤ, ဒီး เท้ง ณัฐพงษ์ ခီဒုးအဝဲဒၣ် ပတဲဒ်လဲၣ် အဝဲမၤထွဲဝဲဘၣ်မတၤဒ်လဲၣ် မ့ၢ်တမၤယါန့ၣ်ဘၣ် တကတိၤဘၣ်တၢ်ဂ့ၢ်တခါအံၤဘၣ်. သူက့ၤဝဲဒၣ်လၢကီၢ်ခိၣ်အပၢ်, သနာ်က့ဒီး မ့ၢ်ဝံၤဖဲန့ၣ်ဒီးဝံၤဝဲန့ၣ် คุณทักษิณ ခီဒီးလဲၤကတိၤလီၤတၢ်လၢ စတဲးဖးဒိၣ်အခိၣ် ဒီးပှ့ၤဘၣ်ဝဲဒၣ် စၢၤသွဲၣ်သီသ့ၣ်တဖၣ်အမံၤ, တဲဝဲဒၣ် သူၣ်ထီၣ်တၢ်စူးစး တၢ်ကံၢ်နူာ်ကံၢ်နၢ်, သူၣ်ထီၣ်တၢ်ကီတၢ်ခဲ, နကတိၤဝဲဒ်န့ၣ်, နပာ်လီၤနသးလၢနမ့ၢ် စၢၤသွဲၣ်သီ နမ့ၢ်ဖးလၢအသီ, နကြၢးကဲထီၣ်ဝဲဒၣ် မ်နသုတကြၢးကဲထီၣ်တၢ်ကီတၢ်ခဲလၢတၢ်ပၢတၢ်ပြးအဂီၢ်တဂ့ၤမး အဝဲဒၣ် ဖါတံၢ် คุณทักษิณ န့ၣ်တဲဝဲဒၣ်, တပျၢ်နၢ်ဃီန့ၣ် အဝဲဒၣ် คุณเท้ง ณัฐพงษ์ န့ၣ် ဟဲပာ်ဖျါထီၣ်ဝဲတထံၣ်ဃီက့လီၤ. အခီပညီဖီၣ်ဆၢက့ၤဝဲတထံၣ်ဃီလီၤ. နတဲလၢနတဘၣ်ဃးဒီးတၢ်ပၢတၢ်ပြးဘၣ်မ့ၢ်ယၤ, နတကဲခိၣ်ကဲနၢ်နီတမံၤဘၣ်. ဘၣ်ဆၣ်သနာ်က့ တၢ်စိတၢ်ကမီၤတၢ်ကလုၢ်ဟးထီၣ်လၢနၤခဲလၢာ် လၢပဒိၣ်တဖုညါလၢအပၢတၢ်အံၤ, အဃိန့ၣ် ပအိၣ်ဒီးတၢ်ခွဲးတၢ်ယာ် ဘၣ်လီၢ်ဘၣ်စးတကံဒံး ပှၤလၢအဘၣ်ထွဲဘၣ်ဃးဒီးတၢ်ပၢတၢ်ပြးလၢ ကီၢ်ကၠီၣ်တဲၣ်အတၢ်ပၢတၢ်ပြး, ဒီးအိၣ်ဒီးတၢ်စိတၢ်ကမီၤလၢကထုးစ့ၣ်ထုးထွဲကီၢ်ကၠီၣ်တဲၣ်န့ၣ်, ပဝဲဒၣ် ฝ่ายค้าน နီၤ opposition န့ၣ် ပအိၣ်ဒီးတၢ်ခွဲးတၢ်ယာ်လၢပကသမံသမိး ပကကတိၤဝဲအဂ့ၢ်ကိးဂၤဒဲးလီၤ. ဖီၣ်ဆၢက့ၤဝဲဒၣ်ဒ်န့ၣ် ကဲထီၣ်တၢ်ကီတၢ်ခဲ မ့မ့ၢ် ဖါတံၢ်ထၣ်စံးခီဒုး အဝဲပာ်ဆံးဝဲဒၣ်ကွၢ်တလီၤဝဲဒၣ်ပှၤ generation ခိၣ်နၢ်တဒူၣ်အံၤ, ပတဲမးဒ်န့ၣ်, လၢတအိၣ်ဒီးတၢ်နၢ်ပၢၢ်သ့ၣ်ညါတၢ်ပာ်လိာ်ပာ်ကဲဘၣ် ဘၣ်ဆၣ်သနာ်က့ ပဘၣ်သ့ၣ်ညါလၢ opposition မ့ၢ်တအိၣ်ဘၣ်န့ၣ် ပဒိၣ်ကမၤဒၣ်ထဲအသး ထံဖိကီၢ်ဖိတသ့ၣ်ညါပိာ်ထွဲတၢ်နီတမံၤဘၣ်. ဒီးအိၣ်ဒီး ฝ่ายค้าน န့ၣ် မ့ၢ်ဝဲဒၣ်တၢ်မၤ ပတဲယလဲၣ် အတၢ်ယူးလီၤစၢ်က့ၤဝဲဒၣ်ပဒိၣ်အတၢ်စိတၢ်ကမီၤဖးဒိၣ်ညါ, တမ့ၢ်တၢ်လၢအအၢဘၣ်. ထံကီၢ်ကိးဘ့ၣ်ဒဲးန့ၣ် အအိၣ်ကိးကိးဘ့ၣ်ဒဲးလီၤ. မ့ၢ်အိၣ်ထဲလၢပဒိၣ်အပှၤလဲၣ်လဲၣ်န့ၣ် နထံၣ်ဃုမၤတၢ်တမံၤမံၤ ပှၤတြီတအိၣ် ပှၤကတိၤအဂ့ၢ်တဘူၣ်, ပှၤပာ်ဖျါထီၣ်အတၢ်ကမၣ်တဘူၣ်န့ၣ် အဝဲဒၣ်န့ၣ် ကထုးလီၤ အကဒုး လီၤမၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ် အတၢ်ဘၣ်သးဒီးတၢ်ခွဲးတၢ်ယာ်, အဝဲဒၣ်န့ၣ် ပကတဲမးလၢ เท้ง ณัฐพงษ์ န့ၣ် အဝဲဒၣ်မ့ၢ်ပှၤလၢ အညါဘီၣ်ဘၣ်ဆၣ်သနာ်က့နီၤ အတၢ်ဒိၣ်တုာ်ခိၣ်ပှဲၤလၢ တကတိၤကြီတၢ်စ့ၢ်ဘၣ်နီၤ ကတိၤတၢ်လၢအမ့ၢ်အတီဒီးဃုသ့ၣ်ညါ တၢ်ဂ့ၢ်တၢ်ကျိၤလၢပဒိၣ်ဖးဒိၣ်တဂၤန့ၣ် မၤတၢ်တဘၣ်ဘၣ်ဒီးတီၣ်ထီၣ်ဝဲမံၤတဂၤဝံၤတဂၤတဂၤဝံၤ လဲၤဃုာ်ဒီးကီၢ်ခိၣ် လၢကကတိၤဝဲအဂ့ၢ်ကျိၤလၢတၢ် တကြၢးကဲခိၣ်ကဲနၢ်လၢၤဘၣ် အအိၣ်ပှဲၤထံၣ်လဲၣ်န့ၣ်နီၤ. တၢ်ဂ့ၢ်တခါအံၤန့ၣ် အကဲထီၣ်ဝဲသးထီဘိ ပဒိၣ်ကိးဖုဒဲးလၢဟဲထီၣ်န့ၣ် ဘၣ်တၢ်ကတိၤဝဲ ကၠီၣ်တဲၣ်ကိးဝဲ อภิปรายไม่ไว้วางใจ เป็นรายบุคคล နီၤ လၢဃုာ်ဒီး စးလၢကီၢ်ခိၣ်ဒီး ပဒိၣ်ဖးဒိၣ်ဘၣ်ဃးလၢသုးမ့ၢ်ဂ့ၤ ဘၣ်ဃးလၢထံကီၢ်ဂၤမ့ၢ်ဂ့ၤ ဘၣ်ဃးလၢတၢ်ထဲသိးတုၤသိးမ့ၢ်ဂ့ၤ နီၤ အဝဲဒၣ်န့ၣ် ထဲနၢ်ထဖိလၢအမ့ၢ်ဝဲဒၣ် opposition အ leader တဂၤန့ၣ် အဝဲဒၣ် ကတိၤပာ်ဖျါထီၣ်ဝဲတထံၣ်ဃီဒီး ပှၤမၤတၢ်ကစီၣ်စ့ၢ်ကီး ဖီၣ်ဆၢက့ၤဝဲထံၣ်ဃီလီၤ. ဘၣ်မနုၤလဲၣ် တၢ်တဘၣ်ဘၣ်ဒီးဘၣ်ဖီၣ်ဆၢ မ့ၢ်ဘၣ်ဒိအီၤဒီးဝဲဟူထီၣ် အဝဲတပာ် မ့ၢ်ဘၣ်ဒိအဝဲတပာ်ဟူထီၣ် အဝဲမ့ၢ်ထံရူၢ်ကီၢ်သဲး လၢကီၢ်ကၠီၣ်တဲၣ်ပူၤ ဒ်သိးပှၤဂုၢ်ဒိၣ်ခိၣ်ဘ့ၣ်န့ၣ် တဲလၢနဲတဲလၢယဲန့ၣ် ပလိာ်ကွဲလၢပနီၢ်ဆံးခါန့ၣ် မ့ၢ်တဲဆိတဂၤဂၤဒီး ခီပညီဆူန့ၣ် အဝဲဒၣ်န့ၣ် အိၣ်ဒံးဒီး ฝ่ายค้าน ဒီးပှၤသမံသမိးတၢ်န့ၣ် မ့ၢ်တၢ်လၢအဂ့ၤ မ့ၢ်တအိၣ်ဘၣ်ဒီး တကဲထီၣ်ဘၣ်. ကဲ ပကမ့ၢ်ကန့ၣ်ဃီ ဒီပုၢ်ဝဲၢ်ကညီဖိသ့ၣ် ပကက့ၤကဒါက့ၤတၢ်ဂ့ၢ်မ့ၢ်ကီးလၢခိၣ်တီလၢယတဲလၢ ကီၢ်အမဲရကၤ ဒုးသ့ၣ်ညါဝဲဒၣ်ကီၢ်ကၠီၣ်တဲၣ် တၢ်ဂ့ၢ်တခါ ခီပညီပကတဲမးဒုးပလီၢ်နီၤ ပဒိၣ်ဖးဒိၣ်ဘၣ်ဃးလၢ မီၤသီရူ မ့ၢ်ဂ့ၤဒီးလၢ ထံဂၤကီၢ်ဂၤအပဒိၣ်ဖးဒိၣ် ပကိးမးလၢ กระทรวงการต่างประเทศ လၢအမဲရကၤန့ၣ်န့ၣ် အမံၤဝဲဒၣ်လၢ Marco Rubio, Marco Rubio န့ၣ် အဝဲဆဲးလီၤဝဲဒၣ်အမံၤ လၢလံာ်အတၢ်ပာ်ပနီၣ်ပူၤ အဃိန့ၣ် ကပတုာ်ကွံာ်ဝဲ ကီၢ်ကၠီၣ်တဲၣ်အခိၣ်နၢ်သ့ၣ်တဖၣ် အဝံစၢ် အဝံစၢ်လၢကလဲၤဝဲဒၣ်လၢကီၢ်အမဲရကၤပူၤ တမ့ၢ်ကိးဂၤဒဲးဘၣ်. လီၤတံၢ်န့ၣ် ကဘၣ်ဃးစးထီၣ်ဆိဝဲဒၣ်လၢကီၢ်ခိၣ် ဖဲထီထါန့ၣ် ဒီး ထံဂၤကီၢ်ဂၤအပဒိၣ် ဒီးသုးအပဒိၣ်လၢပကမ့ၢ်ဝဲဒၣ် ဖူထါ မ့ၢ်ဂ့ၤဒီး ပဒိၣ်ဖးဒိၣ်ဘၣ်ဃးလၢတၢ်ထဲသိးတုၤသိးတကပၤ ကအိၣ်တဘျုးဂၤညါ ကအိၣ် တၢ်တရၢးကွၢ်ဝဲဒၣ်တပာ်ဖျါထီၣ်ဝဲလိၤလိၤဒံးဘၣ်. နာ်က့တဲဝဲဒၣ်လံ ဆဲးလီၤမံၤဝံၤလံ မ့ၢ်ပှဲၤဂၤလဲၣ် တပာ်ဖျါထီၣ်ဝဲဒၣ် အမံၤအသၣ်ဘၣ် ဘၣ်ဃးလၢအမဲရကၤ အပဒိၣ်လၢ ထံဂၤကီၢ်ဂၤန့ၣ် အခီပညီတဟ့ၣ်လဲၤလၢကီၢ်အမဲရကၤဘၣ်န့ၣ်သန့ၣ် ပှၤတဒူၣ်အံၤ ပှၤကါဃၢၤတဒူၣ်လၢတဘၣ်တၢ်ကွဲးနီၣ်မံၤသၣ်ဘၣ်ဒီး နဟဲဟးလၢအမဲရကၤသ့ ဘၣ်ဆၣ်သနာ်က့ ပှၤပှဲၤဂၤလဲၣ်လၢ တၢ်ပၢတၢ်ပြးလၢကီၢ်ကၠီၣ်တဲၣ်ပူၤလၢကဲပဒိၣ်ဖးဒိၣ်ဒီးကီၢ်ခိၣ်န့ၣ် ဒီးအပှၤသ့ၣ်တဖၣ်န့ၣ် ပှဲၤဂၤလဲၣ်လၢ တၢ်ခွဲးတၢ်ယာ်လၢကနုာ်လီၤလၢအမဲရကၤတအိၣ်ဘၣ်. နကနၣ်ဝဲထံဧါ ဂိၤမီၢ်တကိးသ့ၣ် အဝဲဒၣ်မ့ၢ်တၢ်ဒုးသ့ၣ်ညါခီလီၤဒံးလီၤ. တဘၣ်ဃးလၢမုၢ်ကျိၤဝဲၤဖးဒိၣ်ဒံးဘၣ်. ကီၢ်အမဲရကၤမ့ၢ်စးထီၣ်ပတုာ်မုၢ်ကျိၤဝဲၤကွာ်ဖးဒိၣ် ကီၢ်ကၠီၣ်တဲၣ်နး နးဘၣ်ဃးလၢသိလၢချါ တၢ်တဘျုးမံၤ တၢ်ပီးတၢ်လီသ့ၣ်တဖၣ် လၢမုၢ်ကျိၤဝဲၤကွာ်သ့ၣ်တဖၣ်အါမးလၢကဘၣ် ဟံးန့ၢ်ဝဲအမဲရကၤအတၢ် ပကတဲမ့ၢ်ဒ်န့ၣ် ခီဖျိလၢတၢ်ဂ့ၢ်မတၤဒ်လဲၣ်, တၢ်ဂ့ၢ်ဟဲကဲထီၣ်သးကါအံၤန့ၣ် အမဲရကၤသးတမုာ်ဘၣ်. ထံၣ်ဝဲဒၣ် ကီၢ်ကၠီၣ်တဲၣ်အခိၣ်နၢ်သ့ၣ်တဖၣ်န့ၣ် လဲၤဒီသိၣ်ဒီယၢၤဝဲဒီးတရူးန့ၣ် ကးကးသၢလိာ်သး နၢမူသးဝံၣ်လိာ်သးန့ၣ် ဘူးဘူးတံၢ်တံၢ်ဒိၣ်တလၢ တၢ်ဟ့ၣ်တၢ်အရ့ဒိၣ်က့ၤဒ်သိး ထံကီၢ်လၢအအိၣ်ဒီးတၢ်စိတၢ်ကမီၤလၢအကဲကၠီဒိၣ်လၢအမ့ၢ်အမဲရကၤန့ၣ် ဖျါမးဒ်သိးလၢတၢ်ထံၣ်သိးတုၤသိးတအိၣ်ဘၣ်. ကီၢ်ကၠီၣ်တဲၣ်ခိၣ်နၢ်န့ၣ် ပဲမၤသးလၢန့ၣ်တကပၤ အမၤသးဒ်န့ၣ် ဒီပုၢ်ဝဲၢ်နီၤ. ဒီးတၢ်ဂ့ၢ်ခံခါတခါန့ၣ် ဘၣ်ဃးဝဲဒၣ်လၢကီၢ်ကၠီၣ်တဲၣ်န့ၣ် အခိၣ်နၢ်န့ၣ် ဆှၢက့ၤဝဲဒၣ်ပှၤဃ့ၢ်မှံဟးဖျိးတဒူၣ်လၢပကိးလၢဝံကူတဒူၣ်န့ၣ် က့ၤဝဲဒၣ်လၢတရူးအကီၢ်, ဒီးတၢ်သံကွၢ်န့ၣ် အိၣ်ထီၣ်ဝဲလၢအမဲရကၤ အပဒိၣ်ဖးဒိၣ်န့ၣ် မ့ၢ်နသ့ၣ်ညါဒ်လဲၣ် လၢအဝဲသ့ၣ်ကဒိးန့ၢ်ဘၣ်တၢ်ကဟုကယာ် ဒီးခံမံၤတမံၤန့ၣ် ကီၢ်ကၠီၣ်တဲၣ်န့ၣ် အိၣ်စ့ၢ်ကီးဒီး ထံကီၢ်အတၢ်ဘျၢတၢ်ဒိးသန့ၤအခံတခါတခါလၢ တၢ်လၢ AI အကၠိအံၤန့ၣ် မၤတံာ်တာ်ပှၤက့နီၤ, တဲတဲတၢ်ဒီး ဘၣ်လၢစ့ၢ်ထီၣ် ကကၠီတၢ်ကတိၤပူၤလီၤဒီး အဝဲဒၣ် စတီးဝံၤတၢ်တဲဝဲဒၣ် န memory န့ၣ်ပှဲၤလံ. အဃိသတး ယဘၣ်က့ၤ delete ကွံာ်ယ video သ့ၣ်တဖၣ် ဘၣ်စးထီၣ်ကဒီးဝဲ လၢအသီတထံၣ်ဒီးနီၤ. အဃိသတးန့ၣ် ကီၢ်ကၠီၣ်တဲၣ်န့ၣ် အိၣ်ဒီးအထံကီၢ်အတၢ်ဘျၢတခါနၤဧၢ ဒီပုၢ်ဝဲၢ်ကညီဖိသ့ၣ်နီၤလၢ တၢ်ဒိးသန့ၤမး, အခီပညီမ့ၢ်အဝဲကီၢ်ကၠီၣ်တဲၣ်န့ၣ် မ့ၢ်ဟံးန့ၢ်ဝဲတၢ်တခါအံၤ ပအိၣ်ဒီးပထံကီၢ်တၢ်ဘျၢတခါအံၤ တဆှၢန့ၢ်က့ၤတရူး အပှၤအူကူသ့ၣ်တဖၣ်န့ၣ် အမၤဝဲသ့. ထံကီၢ်တၢ်ဘျၢတခါအံၤန့ၣ် စံးဝဲဒၣ်ဒ်အံၤ စံးဝဲဒၣ်လၢ ပှၤဟဲဃ့ၢ်မုၢ်ဟးဖျိး တဒူၣ်ဂ့ၤတဒူၣ်ဂ့ၤ ဒီးပှၤဟဲအိၣ်ကဒုလၢနထံနကီၢ်ပူၤတဒူၣ်ဂ့ၤတဒူၣ်ဂ့ၤန့ၣ် နတဘၣ်ဆှၢက့ၤ မ်သုတဆှၢက့ၤလၢတၢ်လီၤပျံၤလီၤဖုးအလီၢ်တဂ့ၤ. ပဟ့ၣ်တၢ်အဒိ ညီကကံၤဒ်သိးကီၢ်ပယီၤ နီၤ ပှၤလၢအဟဲဃ့ၢ်လၢ ထံရူၢ်ကီၢ်သဲးသ့ၣ်တဖၣ်ဟဲအိၣ်ကဒုလၢကီၢ်ကၠီၣ်တဲၣ်ပူၤ အဝဲန့ၣ် ထံကီၢ်တၢ်ဘျၢအိၣ်တဘၣ်ဆှၢက့ၤ နမ့ၢ်က့ၤဆှၢက့ၤ ဒ်သိးနဆှၢလၢတၢ်သံအလီၢ် တၢ်မၤနးမၤဖှီၣ်အလီၢ်. အဃိသတးန့ၣ် တၢ်တခါအံၤလီၤ အမဲရကၤထုးထီၣ်ဝဲဒၣ်လံာ်အတၢ်ဆဲးလီၤမံၤ ထုးထီၣ်ဝဲလံာ်အတၢ်တြီလၢ ဘၣ်ဃးလၢ visa, visa စံးတၢ်န့ၣ် တၢ်ခွဲးတၢ်ယာ် နကနုာ်လီၤလၢထံကီၢ်ဝဲန့ၣ်န့ၣ် န visa ပှၤမ့ၢ်တပျဲနၤဘၣ်န့ၣ် နနုာ်လီၤတန့ၢ်ဘၣ်. နကသူအီၣ်ကျိၣ်သူအီၣ်စ့ နတၢ်ခွဲးတၢ်ယာ်လၢနကနုာ်လီၤန့ၣ် ပကိးမးလၢ visa တၢ်ခွဲးတၢ်ယာ် တၢ်ပျဲ. မ့မ့ၢ်ဒ်သိးလၢတရူးန့ၣ် အဝဲသ့ၣ်န့ၣ် free visa ယိၤလဲၤတလိၣ် visa ဘၣ်, တရူးဟဲလၢယိၤကီၢ်တလိၣ် visa ဘၣ်, တၢ်န့ၣ် အဝဲသ့ၣ်မၤတၢ်အၢၣ်လီၤအီလီၤ. အဃိသတးန့ၣ် တၢ်ပကတဲမးတၢ်တၢတမံၤလၢ အမဲရကၤအဲၣ်ဒိးဒုးသ့ၣ်ညါဆိဝဲဒၣ်ကီၢ်ကၠီၣ်တဲၣ်န့ၣ်လၢ နကျ့ဃုာ်နဃဲၤဒီးတရူးန့ၣ် အါတလၢလံ နတထံၣ်လၢၤနကၠီဒိၣ်လၢၤဘၣ်. အဝဲမ့ၢ်တၢ်ပဲာ်ထံနီၤဖးနီၤ, နကျ့ဃုာ်နဃဲၤန့ၣ်အါလံ နတထံၣ်လၢၤနကၠီဒိၣ်လၢၤဘၣ် တအိၣ်လၢၤလၢနမဲာ်တၢ်ကွၢ်ပူၤဘၣ်. တၢ်ကီတၢ်ခဲမ့ၢ်တုၤအိၣ်နၤန့ၣ် နမ့ၢ်ဘၣ်ကီဘၣ်ခဲဃီဒီး နဃ့ထီၣ်မး တၢ်မၤစၢၤတၢ်ဆီၣ်ထွဲလၢနကၠီဒိၣ်က့မး. နာ်က့တတဲဝဲကန့ၣ်ဘၣ်မး အဝဲဒၣ်န့ၣ် ယပဲာ်ထံနီၤဖးခီလီၤလီၤနီၤ. ဖျါမးဒ်သိးခဲခဲအံၤ နလူၤဟံးဝဲဒၣ်တရူးအသး ဒီးအတၢ်ဘၣ်သးဒီးနမၤထွဲမးအတၢ်ဃ့ခဲလၢာ်ခဲဆ့ ကိးမံၤကိးမံၤ ဒ်သိးမးလၢနသးပ့ၤနီၣ်က့ၤ နကၠီဒိၣ်လၢမၤစၢၤတ့ၢ်နၤလၢအပူၤကွံာ်လံလဲၣ်. အဝဲဒၣ်န့ၣ် ပာ်ဖျါထီၣ်ဝဲဒ်သိးလၢကီၢ်အမဲရကၤန့ၣ် အသးတမုာ်လၢတၢ်ဂ့ၢ်တခါဖီခိၣ်ဘၣ်နီၤ. ပကတဲမးဒ်န့ၣ် ဒီးတၢ်အဂၤတမံၤလၢယအဲၣ်ဒိးပဲာ်ထံနီၤဖးန့ၣ် အဆၢကတီၢ်ခါအံၤ Donald Trump ဟဲကဲထီၣ်က့ၤဝဲကီၢ်ခိၣ်န့ၣ် မ့ၢ်ဝဲဒၣ်တၢ်ပြၢလိာ်သး တၢ်ဂုာ်လိာ်သးလၢ ဘီမုၢ်ဒိၣ်စိဒိၣ်ကမီၤခံဘ့ၣ်လၢအမ့ၢ် အမဲရကၤဘီမုၢ်ဒီး တရူးအဘီမုၢ် ကီၢ်မုၢ်ထီၣ်ဘီမုၢ် လၢတၢ်အရ့ဒိၣ်ဖီခိၣ် ဒ်သိးလၢပှၤကဟ့ၣ်အီၤတၢ်အရ့ဒိၣ် ပှၤကအိၣ်ဒီးတၢ်ယူးယီၣ်ပာ်ကဲအီၤ အဝဲဒၣ်န့ၣ်မ့ၢ်တၢ်ပြၢတခါစ့ၢ်ကီး. ဘၣ်မတၤဒ်လဲၣ် အမဲရကၤဒီးတရူးန့ၣ် တကတိၤသကိးလိာ်သးတၢ်နီတထံၣ်ဒံးဘၣ် Donald Trump တဟူးထီၣ်ဒံးဘၣ်. မၤဝဲတခါလၢ ထီၣ်န့ၢ်ဝဲတရူးအတၢ်ခိတၢ်သွဲန့ၣ် တရူးခီဒီးတဘၣ်သူၣ်ဘၣ်သးယဲၢ်ဘၣ်. ပှၤပာ်ဖျါထီၣ်အဒိအိၣ်မ့ၢ်နီၤ ပှၤလၢအ ဘီၣ်တပြၢစုဒီးကီၢ်အမဲရကၤန့ၣ် အဝဲဒၣ်မုၢ်တနံၤဘၣ်က့ၤအၢၣ်လီၤက့ၤအသး ဘၣ်က့ၤပီၢ်ယၢ်လီၤက့ၤအသးလဲၤလဲၤလီၤမး. အမဲရကၤမ့ၢ်ဖျးဘျီဒၣ်တၢ်ကီတၢ်ခဲလၢ ထံကီၢ်ဟီၣ်ခိၣ်ဒီတဘ့ၣ်အဂီၢ် ပကတဲမးဒ်န့ၣ် ခါအံၤန့ၣ် ပတဲမးလၢ တၢ်ဆူးဟံၣ်ဆါဟံၣ်မတၤန့ၣ် အမဲရကၤမၤစၢၤဒံး တနီၤဒံး တမ့ၢ်ခဲလၢာ်ဘၣ်. ကအိၣ်ဒၣ်တဝာ်တတုၤတဝာ်ဘၣ် ပှဲၤ percent လဲၣ်ဒုးတသ့ၣ်ညါဘၣ်. အမဲရကၤဖျိးဝဲတိခိၣ်န့ၣ် တပျၢ်နၢ်ဃီလဲၤကၠီ ခဲခါအံၤန့ၣ် ယူာ်ဃီၤဆူတၢ်မၤစၢၤဒံး ဘၣ်ဃးလၢ တၢ်အိၣ်ဆူၣ်အိၣ်ချ့တကပၤအဂ့ၢ်အကျိၤ ပကတဲမးဒ်န့ၣ်. အိၣ်ခ့ ဝဲမ့ၢ်တၢ်ကစီၣ် ကတဲမးတၢ်ကစီၣ်ခံခါဒီးသ့ တၢ်ကစီၣ်ခံခါဒီးတၢ်ပဲာ်ထံနီၤဖး တၢတခါန့ၣ်မ့ၢ်ဝဲဒၣ် opposition ဒီး government အတၢ်ဘၣ်ဂ့ၢ်ဂူာ် ခံခါတခါန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်ဒီးအမဲရကၤ ဒီးတရူး တဲညီပှဲၤန့ၣ်လီၤနီၤ. ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.